နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ, ဖဲမုၢ်ကၢၤန့ၣ် ယရၤလီၤဂုာ်ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးတၢ်ခးလိာ်သးကဲဝဲဒၣ် ကဲထီၣ်ဝဲဒၣ်သးလၢဖယါသိစူၤနီၤ, အဝဲတၢ်ကစီၣ်န့ၣ် ဖဲန့ၣ်န့ၣ်ဒီး ယဟံးန့ၢ်ဝဲဒၣ်လၢ The Reporter အဝဲကွဲးလီၤဝဲဒၣ် အတၢ်ကစီၣ်န့ၣ် ဖဲမုၢ်ကၢၤနီၤ, ယတဲဖဲကဘၣ်ဝဲဒၣ် 2 နၣ်ရံၣ်ဃၣ်ဃၣ်, အဃိသတးဒီးန့ၣ်ဒီး ဖဲတၢ်ကစီၣ်တခါန့ၣ် ယတဲပၠးဒုး ယရၤလီၤလၢ YouTube ပူၤဝံၤလံ. ယကွၢ်န့ၣ် အတၢ်န့ၣ် အတပျံၤသးအိၣ်တစဲးဖိ, ဝံၤဘျီန့ၣ်ဒီး အဝဲဒၣ်တလီၤတံၢ်တလီၤဆဲးတဝၢဘၣ်. အဃိသတးန့ၣ် ခဲခါယဟံးန့ၢ်ကဒီးဝဲဒၣ်တၢ်ကစီၣ်လၢအသီတခါ, တၢ်ကစီၣ်သန့လၢယဟံးန့ၢ်န့ၣ် ကွဲးဝဲဒၣ်လၢ မတံၣ်ဆိၣ် online တၢ်တခါယဖးကွၢ်ဝံၤလံနီၤ, လီၤတံၢ်လီၤဆဲးဘၣ်ယၤဂ့ၤတစဲးဖိနီၤ, အိၣ်ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် လီၤတံၢ်လီၤဆဲး, အဃိသတးဒီးန့ၣ် ယကဟဲတဲပၠးဂုာ်တံၤသကိးသ့ၣ်တဖၣ် လၢ မတံၣ်ဆိၣ် online အတၢ်ကစီၣ်တကပၤတဘျီကဒီးန့ၣ်လီၤ. မတံၣ်ဆိၣ် online အတၢ်ကစီၣ်န့ၣ်ဒီး ကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ เปิดชนวนเหตุปะทะเมืองพญาตองซู ชาวบ้านหนีตายนับร้อย รัฐบาลขอให้มั่นใจทหารไทยคุมเข้ม နီၤ, အဝဲတဲဝဲဒၣ်ဒ်အံၤ တၢ်ဂ့ၢ်တၢ်ကျိၤလၢအကဲထီၣ်သး တၢ်ဒုးလၢအကဲထီၣ်ဝဲဒၣ် တၢ်ခးလိာ်သး လၢအကဲထီၣ်ဝဲဒၣ်လၢဝ့ၢ်ဖယါသိစူၤန့ၣ် တဲဝဲဒၣ်ပှၤသဝီဖိစံၣ်ဝဲဒၣ် အဂၤလၢကယၤညါ နီၤ, မ့မ့ၢ်လၢယိၤပဒိၣ်န့ၣ်ဒီး တဲဝဲဒၣ်လၢ သုကဘၣ်နာ်န့ၢ်နီၤ ယိၤသုးသ့ၣ်တဖၣ် လၢတၢ်အိၣ်သးခဲခါအံၤ အသုဝဲသ့ၣ်တဖၣ် control ဝဲဒၣ်န့ၣ်ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, လၢ The Reporter မုၢ်ကီၢ်န့ၣ် ကွဲးလီၤဝဲဒၣ်ပှၤစံၣ်ကဘၣ်လၢကထိညါ တဲဝဲဘၣ်ဆၣ်နာ်က့ဒီး လၢ မတံၣ်ဆိၣ် online န့ၣ် တဲဝဲဒၣ်ဖဲအကယၤလီၤနီၤ. အဃိသတးဒီးတၢ်ကစီၣ်တခါန့ၣ် တပျံၤအသးဒိၣ်ခိၣ်ဒိၣ်ဆံး, မတံၣ်ဆိၣ် online ကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 15 2024 နီၤ, ဖဲ 8 နၣ်ရံၣ် ဖဲမုၢ်ကၢၤအံၤလီၤ. မုၢ်နၤခီ 8 နၣ်ရံၣ်တပနံးန့ၣ်လီၤ. အတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 15 2024 နီၤ, ဘၣ်ဃးလိာ်သးဒီးတၢ်ဒုးလၢအကဲထီၣ်န့ၣ် ပှၤမၤတၢ်ကစီၣ်အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ, တၢ်တခါန့ၣ်ဒုး အဝဲတကိးထီၣ်ဝဲဒၣ် BGF အမံၤဘၣ်, တကိးထီၣ်ပှၤအမံၤနီတကပၤဘၣ်. ဘၣ်ဆၣ်နာ်က့ဒီး အဝဲသူဝဲဒၣ်ဒ်အံၤ တဲဝဲဒၣ်ပှၤစိာ်တၢ်စုကဝဲၤ လၢတဘၣ်တၢ်သ့ၣ်ညါအီၤသ့ၣ်တဖၣ်နီၤ, အဝဲဒၣ် ခးလီၤဝဲဒၣ်အသးပၣ်ဃုာ်စ့ၢ်ကီးဒီးစုမ့ၣ်ပိၢ် တၢ်လီၢ်တၢ်ကျဲန့ၣ် လၢဖယါသိစူၤ တဲဝဲဒၣ်လၢကးအ့စဲးကၠံတကပၤလၢကညီကီၢ် လၢအအိၣ်လိၤလီၤဝဲဒၣ်အသးဒီးယိၤအသဝီန့ၣ် ကိးဝဲဒၣ်လၢ บ้านพระเจดีย์สามองค์ หมู่ที่ 9 ตำบลหนองลู อำเภอสังขละบุรี จังหวัดกาญจนบุรี တဲဝဲဒၣ်ပှၤလၢအအိၣ်ဝဲဒၣ်လၢယိၤအသဝီသ့ၣ်တဖၣ်န့ၣ်ဒီး နီၤ နၢ်ဟူဝဲဒၣ်ကျိသီၣ် ဝံၤဘျီန့ၣ်ဒီး မ့ၣ်ပိၢ်သီၣ်တဘျုးဝီညါ တဲဝဲဒၣ် သီၣ်တုၤဝဲဒၣ်လၢယိၤကီၢ်ဝံၤဘျီန့ၣ် ထံၣ်ဝဲဒၣ်တၢ်ခုၣ်ထီၣ် နီၤ ခီပညီတၢ်ခုၣ်ထီၣ်ဒုးတၢ်ကဲၤထီၣ်လီၤ. တၢ်ကဲၤထီၣ်ဝဲဒၣ်လၢကညီကီၢ်တကပၤ အိၣ်ဝဲဒၣ်လၢတၢ်လီၢ်န့ၣ် လၢဖယါသိစူၤ အိၣ်ကၠီၤကၠိလီၤဝဲဒၣ်အသးဒီးယိၤကီၢ်န့ၣ် ကဘၣ်ဝဲဒၣ် 4 ကံလိန့ၣ်လီၤ. အဝဲအံၤန့ၣ်ဒီး လၢ မတံၣ်ဆိၣ် online ကွဲးဃာ်ဝဲဒၣ်မၤသးလီၤတံၢ်လီၤဆဲးဂ့ၤထီၣ်တစဲးဖိ ဝံၤဘျီန့ၣ် တဲဝဲဒၣ်ဖဲတၢ်ကဲထီၣ်သးအဆၢကတီၢ်ခါန့ၣ် ပှၤသဝီဖိ နီၤ လၢအအိၣ်ဝဲဒၣ်လၢဖယါသိစူၤသ့ၣ်တဖၣ် အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ ပှၤဖိသၣ်ပှၤသးပှၢ်သ့ၣ်တဖၣ် တဲဝဲကအိၣ်ဝဲ အဂၤတကယၤဃၣ်ဃၣ်ညါ အသုဝဲသ့ၣ်တဖၣ်န့ၣ်ဒီး ဘၣ်ဟဲစံၣ်နုာ်ဃီၤဝဲဒၣ် လၢယိၤကီၢ်တကပၤတကၠိၢ်တလီၢ် နီၤ လၢအသုဝဲသ့ၣ်တဖၣ်တၢ်ဘံၣ်တၢ်ဘၢအဂီၢ် နီၤ ဘၣ်မနုၤအဃိသတးလဲၣ် လၢန့ၣ်တကပၤန့ၣ်ဒီး တၢ်ဒုးကဲထီၣ်တလီၢ်လီၤက့ၤလီၤ လၢအပူၤကွံာ်န့ၣ် အဃိန့ၣ် တၢ်ဒုးမ့ၢ်ကဲထီၣ်န့ၣ်ဒီး ပှၤသဝီဖိလၢန့ၣ်တကပၤ ဘၣ်ဟဲစံၣ်အိၣ်ကဒုဝဲဒၣ်လၢယိၤကီၢ်န့ၣ်လီၤ. ဒီးတဲဝဲဒၣ်လၢ တၢ်သီၣ်တၢ်သဲတၢ်ခးလိာ်သးလၢန့ၣ်တကပၤန့ၣ် သူဝဲဒၣ်တၢ်ဆၢကတီၢ်န့ၣ် ကဘၣ်ဝဲတခီနၣ်ရံၣ်လီၤ တဲဝဲဒၣ်ဒ်န့ၣ် တခီနၣ်ရံၣ်ဝံၤဘျီန့ၣ်ဒီး ကျိသီၣ်ဘှ့ၣ်လီၤ နီၤ သီၣ်ဘှ့ၣ်သီၣ်ဘှီၣ်လီၤ အဃိသတးဒီးန့ၣ်ဒီး တဲဝဲဒၣ်လၢပှၤသဝီဖိလၢဟဲစံၣ်ဝဲဒၣ်ကအိၣ်အဂၤတကယၤအံၤန့ၣ် နီၤ အသုဝဲက့ၤကဒါက့ၤဝဲဒၣ်လၢအနီၢ်ကစၢ်ဒၢးန့ၣ်လီၤ. အဝဲန့ၣ်ဒီးလီၤတံၢ်ဂ့ၤတစဲးဖိနၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယိၤသုး နီၤ ယိၤပၢၤကီၢ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကိးဝဲဒၣ်မံၤတဘျုးဂၤညါ ယတကိးထီၣ်ညီလၢၤဘၣ် နီၤ အဃိသတးဒီးတဲဝဲအသုဝဲပာ်ဖှိၣ်ထီၣ်လီၤဝဲဒၣ်အသး နီၤ လၢယိၤသုးတဘျုးဖုညါ ဒီးပၢၤကီၢ်သ့ၣ်တဖၣ်န့ၣ် အသုဝဲ ဟးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်လၢအကဲထီၣ် နီၤ အဃိသတးဒီးန့ၣ် ဒီးတဲဝဲဒၣ်ကိၢ်ကိၢ်လၢၤလၢၤခဲခါအံၤ တၢ်အိၣ်သးသ့ၣ်တဖၣ်န့ၣ် ဟဲက့ၤဘၣ်လီၢ်ဘၣ်စးကဒါလံ အခီပညီတၢ်ဒုးတၢ်ယၤ တၢ်သီၣ်တၢ်သဲတအိၣ်ထီၣ်နီတမံၤလၢၤဘၣ်န့ၣ်လီၤ. နီၤ အဝဲန့ၣ်ဒီးတယာ်ဝဲဒၣ်တဘၣ်ဘၣ် မ့ၢ်ဖဲလဲၣ်တဖုဖဲလဲၣ်တဖု နီၤ ဘၣ်ဆၣ်သနာ်က့ဒီးန့ၣ် အဝဲလဲၤကွဲးက့ၤဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲလါအ့ဖြ့ၣ် နီၤ ထီၣ်တသီဖဲအပူၤကွံာ် နီၤ ထီၣ်တသီအအံၤန့ၣ်ခီန့ၣ် လါမ့ၤ အသီ 10 လံ, အတၢ်န့ၣ် အကအိၣ်ဝဲဒၣ်တလါဒီးအသီ 10 လံ, အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်တ့ၢ်ဒံးအသးလၢညါနီၤ ဖဲလါအ့ဖြ့ၣ်ထီၣ် 1 သီတစဲးဖိ, အဝဲတဲဝဲဒၣ်ဒ်အံၤ ဖဲလါအ့ဖြ့ၣ်ထီၣ် 1 သီ 2024 န့ၣ် တဲဝဲဒၣ်ဖဲန့ၣ်န့ၣ် ကီၢ်သူလ့ၤလၢအမ့ၢ်ဝဲဒၣ် KNLA သုးရ့ၣ် 16 နီၤ လၢသုးက့နီၣ်ဂံၢ် 6 တကပၤန့ၣ် အဝဲ ကိးထံၣ်ဝဲဒၣ် ပှၤဟ့ၣ်ကူၣ် BGF ပှၤဟ့ၣ်ကူၣ်တၢ်တဂၤ ကိးဝဲဒၣ် ကၠီၣ်ဖီၣ်ခါအဝုး နီၤ ပှၤမၤလဲၤမၤကၤအီၣ်တၢ်စုကဝဲၤ မ့မ့ၢ်ဧါ တမ့ၢ်ဒ်တဲတဘၣ်ဘၣ် ကွဲးဝဲဒၣ်ဒ်န့ၣ် တဲဝဲဒၣ်ပှၤဝဲန့ၣ် ကိးဝဲဒၣ်မံၤလၢသုးခိၣ်လ့ဝံၤ နီၤ လၢအအိၣ်ဝဲဒၣ်လၢ BGF အသုးန့ၣ် တၢဝးခံသၢ ကိးထံၣ်ဝဲဒၣ်ဒီးအပျဲၢ်ခဲလၢာ်န့ၣ် 14 ဂၤ နီၤ ဖဲန့ၣ်န့ၣ် သုးရ့ၣ် 16 လၢသုးက့နီၣ်ဂံၢ် 6 ကိးထံၣ်ဝဲဒၣ် သုးခိၣ်လ့ဝံၤလၢအမ့ၢ် BGF တၢဝးခံသၢဒီးအပှၤ 14 ဂၤ နီၤ ကိးထံၣ်ဝဲဒၣ်ဒ်သိးဒီးတဲဝဲ အသုဝဲခံဖုန့ၣ် ကကတိၤလီၤသးတၢ်ဝံၤဘျီန့ၣ်ဒီး ကကျဲၤဃူကျဲၤဖိး ကမၤဘၣ်ဂီၢ်က့ၤဝဲဒၣ်တၢ်တဲဝဲ ဘၣ်မနုၤဃိသတးလဲၣ်န့ၣ် ခံခီခံကပၤလၢာ်န့ၣ် အတၢ်ထံၣ်လွဲၢ်တဂၤတပံၤ တဂၤတပူၤတဂၤတကျးအဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ လၢသုးရ့ၣ် 16 တကပၤန့ၣ် ပှၤတစဲးဝဲဒၣ်ဒိၣ်ဒိၣ်ဘၣ်တဲဝဲ အဃိသတးဒီးန့ၣ် ကိးထံၣ်ဝဲဒၣ်သုးခိၣ်လ့ဝံၤ ဒီးဖဲန့ၣ်န့ၣ် တဲဝဲဒၣ် နီၤ တုၤမ့ၢ်လၢကိးထံၣ်ဝဲဒၣ်ဝံၤဘျီန့ၣ်ဒီး တၢ်ဆၢကတီၢ်ပူၤကွံာ်ဖးယံာ်လံ တပျၢ်က့ၤဝဲဒၣ်သုးခိၣ်လ့ဝံၤဘၣ် နီၤ ဒီးအပျဲၢ် 14 ဂၤဘၣ်. အဃိသတးဒီးန့ၣ် တဲဝဲဒၣ်သုးခိၣ်လ့ဝံၤလၢအပျဲၢ်အိၣ်တ့ၢ်က့ၤ ကိးဝဲဒၣ်မံၤလၢနၢၤအူ တဂၤန့ၣ် နၢၤအူန့ၣ် အိၣ်တ့ၢ်ကဒီးဝဲဒၣ်ဒီးအတမူတကိးန့ၣ် ကဘၣ်ဝဲဒၣ် အဂၤ 10 နီၤ အဝဲန့ၣ်ကဲဝဲဒၣ်လ့ဝံၤအပျဲၢ် အဃိသတးန့ၣ် တဲဝဲဒၣ်နၢၤအူလၢအအိၣ်တ့ၢ်က့ၤဝဲဒၣ်အဂၤ 10 န့ၣ် နီၤ တယာ်က့ၤတၢ်တဘၣ်လၢၤဘၣ် မ့ၢ်အသုးခိၣ်န့ၣ် မ့ၢ်မၤစ့သးကကလဲၣ်တဲဝဲ နီၤ အဃိသတးဒီးန့ၣ် နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢကီၢ်သူလ့ၤ KNLA တကပၤသနာ်က့ တဲဝဲဘၣ်ယိၣ်ဝဲဒၣ် လၢနၢၤအူ နီၤ လၢအမ့ၢ်ဝဲဒၣ်သုးခိၣ်လ့ဝံၤအပျဲၢ်အံၤန့ၣ် ဘၣ်ယိၣ်ဝဲဒၣ်လၢနၢၤအူတဂၤအံၤန့ၣ် နီၤ ကပာ်ထီၣ်က့ၤအနီၢ်ကစၢ်သးဒၣ်ဝဲလၢသုးခိၣ် လၢသုးခိၣ်လ့ဝံၤအလီၢ် အဃိသတးန့ၣ် နီၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤအိၣ်ဒီးတၢ်ဘၣ်ယိၣ်ဘၣ်ဃးဒီးတၢ်ဂ့ၢ်တခါအံၤ အဃိန့ၣ် တဲဝဲဒၣ် နီၤ ဆှၢဃီၤဝဲဒၣ်အခၢၣ်စး လဲၤထံၣ်ကဒီးဝဲဒၣ် နၢၤအူတဂၤအံၤန့ၣ် နီၤ နၢၤအူန့ၣ် အဒၢးအိၣ်ဘူးလိာ်သးဒီးအဝဲဒၣ် Polo Ground လၢဖယါသီစူတကပၤ နီၤ ဒ်သိးဒီးကလဲၤတၢၣ်ပီၣ်ကလဲၤတဲသကိးတၢ်ဒီးနၢၤအူ နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်ထံၣ်တလီၤပလိာ်ဘၣ်အံၤလီၤ. အခီပညီန့ၣ် ကကျဲၤဃူကျဲၤဖိးက့ၤဝဲဒၣ် ခံခီခံကပၤလၢာ်န့ၣ်လီၤ. ဒီးတဲဝဲဒၣ် နၢၤအူဒီးပှၤန့ၣ်ဒီး ဒ်သိးယတဲမုၢ်ကီၢ်န့ၣ် ကအိၣ်တ့ၢ်က့ၤဝဲဒၣ် အဂၤ 10 လီၤ. ပျၢ်ဃီၤဝဲဒၣ်လၢကလဲၤထံၣ်လိာ်သးဒီးနၢၤအူန့ၣ် ဒ်သိးဒီးကလဲၤမၤဃူမၤဖိးက့ၤတၢ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ လၢညါန့ၣ် နီၤ ပအိၣ်ဒီးတၢ်ထံၣ်တမံၤဃီ ပအိၣ်တၢ်လီၢ်တပူၤဃီ နီၤ အဃိသတးဒီးန့ၣ် ပဖံးသကိးမၤသကိးတၢ် ခဲခါအံၤန့ၣ် မၤသးဒ်သိးဒီးလၢ အဝဲဒၣ်လ့ဝံၤတကပၤန့ၣ်ဒီး အဝဲကထုးဖးကွံာ်အသး နီၤ မ့ၢ်အသးအိၣ်ပယီၤကဒါက့ၤခီဧါ ကကန့ၣ်န့ၣ် အဃိသတးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢ KNLA တကပၤန့ၣ် တသဘီကးဒိၣ်ဒိၣ်ဘၣ်နၤဧၢ နီၤ ပျၢ်ဃီၤဝဲဒၣ်အပှၤ လဲၤထံၣ်လီၤဝဲဒၣ်အသးဒီး နၢၤအူ လ့ဝံၤအပျဲၢ် ဘၣ်ဆၣ်သနာ်က့ တဲဝဲဒၣ် နီၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဘၣ်ဆၣ်သနာ်က့ ဖဲလၢကီၢ်သူလ့ၤ နီၤ KNLA အပှၤအခၢၣ်စး လဲၤဝဲဒၣ်လၢ နၢၤအူတဂၤအံၤအဒၢးန့ၣ် တဲဝဲ ဖဲန့ၣ်န့ၣ်ဒီး နီၤ လဲၤအိးထီၣ်ဝဲဒၣ်ပဲတြီန့ၣ် ဒီးနၢၤအူတဂၤ ပစၢလီၤဃာ်ဝဲဒၣ်ပဲတြီန့ၣ် တမ့ၣ်ပိၢ်ဒီး နီၤ ကီၢ်သူလ့ၤအပှၤလဲၤအီၤတထံၣ်ချုးမ့ၣ်ပိၢ် လဲၤအိးထီၣ်ဒၣ်ကြဲးဒ်န့ၣ် မ့ၣ်ပိၢ်ကအုထီၣ်ဝဲဒၣ် ဖဲနၢၤအူအဒၢးမဲာ်ညါန့ၣ် တဲဝဲ အဃိသတးဒီးန့ၣ် မ့ၣ်ပိၢ်ပိၢ်တထြုးဝဲဒၣ်ဖဲန့ၣ်ထံၣ်န့ၣ် ပှၤလဲၤအိးထီၣ်ကြဲး ကီၢ်သူလ့ၤသ့ၣ်တဖၣ်ဒီး အယီၤကါဖုးဘၣ်သးအံၤဒီး တၢ်ဖုးဘၣ်သးလီၤ နၤထုးထီၣ်ကျိ ယၤထုးထီၣ်ကျိ တၢ်ဒၢၣ်လီၤဝဲဒၣ်သးဖဲဒၢးပူၤန့ၣ် ခံခူၣ်ဘၣ်လီၤယၤတဲဝဲဒၣ် နီၤ အဃိသတးဒီးန့ၣ် တဲဝဲဒၣ်နၤခးခး ယၤခးခးဖဲန့ၣ်န့ၣ် မ့ၢ်ဖဲလဲၣ်တကပၤလၢသ့ၣ်ညါဘၣ်ကၢလီၤဒီးလ့ၣ်ပ့ၣ်ဖိဖဲန့ၣ်တဖျၢၣ် ကအုထီၣ်ကဒီးဝဲဒၣ်ချုးကလၤဖဲန့ၣ်ထံၣ်ဒီး နီၤ လၢခံဘျီန့ၣ်ဒီး တဲဝဲဒၣ်တၢ်ဘှ့ၣ်လီၤ တုၤမ့ၢ်လၢတၢ်ဘှ့ၣ်လီၤဘျီန့ၣ်ဒီး သ့ၣ်ညါဘၣ်က့ၤ တဲဝဲဒၣ်ခံကပၤလၢာ်န့ၣ် ဘၣ်ဒိဝဲဒၣ်သၢဂၤ နီၤ မ့ၢ် သၢဂၤန့ၣ်ဒီး အခီပညီ အဝဲတကပၤဒုးကဘၣ်ဒိခံဂၤ အဝဲတကပၤကဘၣ်ဒိတဂၤလီၤတံၢ်လံ မ့ၢ်ကလဲၣ်ခီလဲၣ်န့ၣ်ဒုးတဲတဘၣ်ဘၣ် နီၤ တဲဝဲတၢ်ဘၣ်ဒိဘၣ်ထံးန့ၣ် ကဲထီၣ်ဝဲဒၣ်လၢခံကပၤလၢအဘၢၣ်စၢၤန့ၣ်လီၤ. မ့တမ့ၢ်ကီၢ်သူလ့ၤခံဂၤဘၣ်ဒီး ကမ့ၢ်လၢ BGF ခံဂၤလီၤ. နီၤ အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ် ဒီးတၢ်မၤတဘၣ်ယံာ်ဘၣ်တၢ်အံၤ နီၤ. လဲၤအိးထီၣ်ပှၤတြဲၤ မ့ၢ်တကိးဆိပှၤဟံၣ်ကစၢ်ဘၣ်ဃီဧါ, လဲၤအိးထီၣ်မ့ၣ်ပိၢ်ကအုဘျီထံၣ် ဘၣ်ဒိကဒါလၢကီၢ်သူလ့ၤပှၤဃီ, ဘၣ်ဆၣ်နာ်က့ အဝဲန့ၣ်တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ကဲထီၣ်ဝဲဒၣ်အသးနီၤ လၢလါအ့ဖြ့ၣ်ထီၣ် 1 သီ လၢအပူၤကွံာ်ဒ်အံၤ တဲဝဲဒၣ်ဒ်န့ၣ်. ကဲ ဟဲက့ၤကဒါက့ၤလၢအဝဲဒၣ်တၢ်ခးလိာ်သးကဲထီၣ်လၢပှၤဟဲစံၣ်ဃီၤအဂၤ 100 အံၤတစဲးဖိကဒီးနီၤ ပှၤဘၣ်မူဘၣ်ဒါ တဂၤနီၤ အဝဲပာ်ဖျါထီၣ်ဝဲဒၣ်လၢတၢ်ခးလိာ်သးတဘျီညါအံၤန့ၣ်ဒီး ပှၤဟဲစံၣ်အဂၤ 100 န့ၣ်ဒီး တဲဝဲဒၣ်ခါခါအံၤခီန့ၣ် မ့မ့ၢ်ဘၣ်ဃးလၢတၢ်မၤနီၣ်မၤဃါခီန့ၣ် လၢပှၤအိၣ်လၢယိၤကီၢ်တကပၤနီၤ တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်တအိၣ်ဝဲဒၣ်နီတမံၤဘၣ်န့ၣ်လီၤ. မ့မ့ၢ်လၢယိၤသုးဒီး ပၢပြးလၢစၣ်ခလးဘူရံတကပၤန့ၣ် ပျၢ်လီၤဝဲဒၣ်အပှၤ ဒ်သိးဒီးကလဲၤကွၢ်ဝဲဒၣ်တၢ်အိၣ်သးလၢထံဆၢကီၢ်ဆၢ ဒီးခါခါအံၤန့ၣ်ဒုးတဲဝဲဒၣ်လၢ တၢ်ခဲလၢာ်ခဲဆ့ ဘှ့ၣ်ဘှ့ၣ်ဘှီၣ်ဘှီၣ် ပှၤသဝီဖိသ့ၣ်တဖၣ် တနီၤက့ၤကဒါက့ၤလၢဖယါသိစူၤလံ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီးတၢ်ကစီၣ်န့ၣ် အိၣ်တ့ၢ်က့ၤတစဲးဖိဒီး ဆိကမိၣ်သးယတတဲညီလၢၤဘၣ်. အဝဲန့ၣ်ဘၣ်ထွဲဘၣ်ဃးလိာ်သးဒီး ယတဲမ့ၢ်ကီးလၢယိၤအကီၢ်ခိၣ်နီၤ ကီၢ်ကးလၢကလဲၤဝဲဒၣ် လၢလီၢ်ကဝီၤဖဲန့ၣ် ဖဲလၢဂီၤအံၤတနံၤနီၤ အဃိသတးဒီးန့ၣ်ဒီး မ့ၢ်ကမၤကအီၣ်က့ၤဝဲဒၣ်ကလဲၣ်တၢ်တခါန့ၣ် ကွၢ်လၢယိၤပဒိၣ်လီၤ မ့ၢ်လဲၤသ့တလဲၤဘၣ်သ့ တၢ်ကစၢ်ကီၢ်ပူၤလီၤ. အဝဲန့ၣ်နီၤ မ့ၢ်ဝဲဒၣ် တၢ်ဒုးလၢအကဲထီၣ်ဝဲဒၣ်တစိၢ်တလီၢ် လၢဖယါသိစူၤ ဒီးအဝဲဒၣ် မတံၣ်ဆိၣ် online အဝဲကွဲးဝဲဒၣ်ဘၣ်ဃးဒီးတၢ်ကဲထီၣ်သးဒီးပှၤနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီးလၢ အဝဲ မတံၣ်ဆိၣ် online ဒီးတကွဲးဝဲဒၣ်လၢ BGF ဘၣ်. ဘၣ်ဆၣ်နာ်က့ မ့မ့ၢ်လၢ The Reporter န့ၣ် အဝဲသူဝဲဒၣ်လၢ BGF ဒီး ကီၢ်သူလ့ၤလိၤလိၤလီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သး လၢကညီတၢ်ကစီၣ်တပၤဒုး မ့ၢ်ကဟးထီၣ်လံအတဲတဘၣ်ဘၣ် တလဲၤကွၢ်စူၣ်ဘၣ်ဒံးဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update ဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.